မုၢ်ဟါလီၤနီၢ်သးဂံၢ်ဘါ, တဂ့ၤ, ပဘၣ်ပလီၢ်သးထီဘိ, 1 ကရံၣ်သူး အဆၢဒိၣ် 10 အဆၢဖိ 12, မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးအသုတလိာ်ဃံၤတဂ့ၤဒီး မ်အပလီၢ်အသးတက့ၢ်. တဘျီန့ၣ် ပှၤသးစၢ်တဂၤ မ့ၢ်ပှၤလၢအဒူ, မ့ၢ်ပှၤလၢအအိၣ်ဒီးဂံၢ်ဒီးဘါတဂၤလီၤ. အဝဲဒ်သိးကအိၣ်ဖျိအိၣ်ဖျါအဂီၢ် အဝဲဃုဝဲကျဲအါမံၤန့ၣ်လီၤ. တၢ်လၢပှၤဂဲၤမၢတဘူၣ်, တၢ်လၢအလီၤဘၣ်ယိၣ်တဖၣ် အဝဲမၢဝဲဒ်သိးပှၤကပတုာ်အီၤန့ၣ်လီၤ. တဘျီန့ၣ် အဝဲလဲၤဝဲဒၣ်ဆူထံလီၤဆူဖးဒိၣ်, ဒီးအဝဲတ့ၢ်လီၤအသး, ဒီးပှၤဂီၢ်မုၢ်တဖၣ်ဒဲဆူဟ့ၣ်ဂံၢ်ဟ့ၣ်ဘါအီၤအိၣ်ဝဲအါမးန့ၣ်လီၤ. ဘၣ်ဆၣ် ဘၣ်တနံၤန့ၣ် ဖဲအဝဲဟးဒီးအတံၤသကိးတဖၣ်အခါ, အဝဲယီၢ်ဘၣ်ဝဲတကွံသၣ်အဖံး, ဖဲန့ၣ် အဝဲလီၤဃံၤအခိၣ်ဘၣ်ဖျ့ဒီးသံဝဲန့ၣ်လီၤ. တကွံသၣ်အဖံးမ့မ့ၢ်တၢ်ဆံးဆံးဖိသနာ်က့ ကဲထီၣ်တၢ်ကီတၢ်ခဲဖးဒိၣ်သ့ဝဲန့ၣ်လီၤ. ဒ်န့ၣ်အသိး တဘျီဘျီလၢပတၢ်အိၣ်မူအပူၤ, တၢ်လၢပတပာ်သူၣ်ပာ်သးဘၣ်လၢတၢ်ဆံးဆံးဖိတဖၣ်အဖီခိၣ် လၢအမၤဟးဂီၤပတၢ်အိၣ်မူသ့, ဒုးယံာ်ပှဲၤဒီးကစၢ်ယွၤသ့အိၣ်ဝဲဒၣ်အါမးန့ၣ်လီၤ. မ့ၢ်တၢ်လၢပကဘၣ်ပလီၢ်ပသးလၢပတၢ်အိၣ်မူအပူၤန့ၣ်လီၤ. 1 ပ့းတရူး အဆၢဒိၣ် 5 အဆၢဖိ 8, ကိးသုသးတက့ၢ်, ဆီၣ်သီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၤရူၤအသိးန့ၣ် သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. တၢ်ထုကဖၣ်, ပၢ်သးဘိယွၤဧၢ, ဟ့ၣ်ပှၤသးသဒ့လၢအဂ့ၤ, ဒ်သိးပကအိၣ်ကတဲာ်ကတီၤပသး, ဒီးပလီၢ်ပသးထီဘိ, ဒ်သိးပသုတလီၤဃံၤလၢတၢ်လ့ပစီအပူၤတဂ့ၤန့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.